တၢ်ဆိကမိၣ်ထီၣ်က့ၤမ့ၢ်နီၤ, တၢ်ပာ်ဂံၢ်ပာ်ဘါတၢ်မိၢ်နီၤ, တၢ်မုၢ်လၢ်တၢ်လၢတၢ်မိၢ်န့ၣ် တၢ်မိၢ်မၤစၢၤတၢ်တသ့ခဲလၢာ်ဘၣ်. အဃိသတးန့ၣ် လံာ်ဝံယၡါယၤအဆၢဖးဒိၣ် 40 အဆၢဖိ 31 န့ၣ်သိၣ်လိပှၤ, ပကဘၣ်မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤန့ၣ် လံာ်စီဆှံသိၣ်လိပှၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဘၣ်ဆၣ်ဒ်ပမ့ၢ်ဟီၣ်ခိၣ်ဖိအသိးန့ၣ်နီၤ, တဘျီတဘျီန့ၣ် လၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်အါမံၤအဃိဒီး ပလီၤဘှံးလီၤဘှါ ပဂံၢ်စၢ်ပဘါစၢ်လၢပကလဲၤတၢ်ဆူညါအဂီၢ်လီၤ. ပဆိကမိၣ်လၢကစၢ်ယွၤန့ၣ်လဲၤသဒၣ်ကွံာ်ပှၤ, ကစၢ်ယွၤန့ၣ်အိၣ်ယံၤဒီးပှၤ, ဒီးပဘၣ်တူၢ်တၢ်ထဲတဂၤဧိၤလီၤ. တၢ်ဝဲအံၤန့ၣ် မ့ၢ်တၢ်ဆိကမိၣ်လၢအကမၣ်, ဒီးမၤဘၣ်ဒိယွၤအသးစ့ၢ်ကီးန့ၣ်လီၤ. ကစၢ်ယွၤန့ၣ် သးအိၣ်လဲၤတၢ်ဒီးပှၤ တဟးဖးဒီးပှၤဘၣ်. မ့မ့ၢ်တခီန့ၣ် အဝဲအိၣ်ခိးပှၤလၢ ပကကျ့ထီၣ်ပမဲာ်ဆူအအိၣ်, ဒီးပကမုၢ်လၢ်တၢ်ဆူအအိၣ်န့ၣ်လီၤ. ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပဂီၢ်, ဖျါဖဲလံာ်မးသဲအဆၢဖးဒိၣ် 7 အဆၢဖိ 7 ဒီး 8 န့ၣ် ပာ်ဖျါထီၣ်ဝဲဒၣ် ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. အဃိဒီးထဲတမံၤ ပကမုၢ်လၢ်တၢ်လၢယွၤ, ဒီးပကသန့ၤပသးလၢယွၤအပူၤန့ၣ်တက့ၢ်. တၢ်ခံမံၤတမံၤန့ၣ် ဂံၢ်ဆူၣ်ဘါဆူၣ်လၢတၢ်နာ်ဒီးတၢ်မၤန့ၣ်လီၤ. ဂံၢ်ဆူၣ်ဘါဆူၣ်လၢယွၤအပူၤ ခီဖျိလၢတၢ်နာ်ဒီးတၢ်မၤန့ၣ်လီၤ. လံာ်ယိၤဟၣ်အဆၢဖးဒိၣ် 2 အဆၢဖိ 1 ဒီး 11 အပူၤန့ၣ် ပာ်ဖျါထီၣ်ဝဲဒၣ်မိၢ်လၢကၤနါအဂ့ၢ်န့ၣ်လီၤ. ကစၢ်ခရံာ်အမိၢ်, ကစၢ်ခရံာ်ဒီးအပျဲၢ်အဘီၣ်တဖၣ်န့ၣ် ဘၣ်တၢ်ကွဲမုာ်အီၤလၢမူးန့ၣ်လီၤ. လၢမူးတဘျီအံၤအပူၤန့ၣ် စပံးထံန့ၣ်လၢာ်ဝဲဒၣ်လီၤ. ဖဲန့ၣ်န့ၣ် မိၢ်နီၢ်မၤရံန့ၣ်တဲဘၣ်ဝဲဒၣ်တၢ်ဂ့ၢ်လၢကစၢ်ခရံာ်န့ၣ်လီၤ. ဒီးဖဲန့ၣ်န့ၣ် ကစၢ်ခရံာ်စံးဝဲလၢ အဆၢကတီၢ်နၣ်ရံၣ်မ့ၢ်ဘၣ်န့ၣ် ကမၤတၢ်တမံၤမံၤန့ၣ်လီၤ. လၢတၢ်န့ၣ်အဃိဒီး မိၢ်နီၢ်မၤရံန့ၣ်စံးဘၣ်ဝဲဒၣ် အတၢ်အခ့အပှၤတဖၣ်လၢကမၤဒ်ကစၢ်ယ့ၣ်ၡူးစံးဘၣ်အီၤအသိးန့ၣ်လီၤ. မိၢ်အံၤ ဃ့တၢ်လၢ တလးမူးပိာ်ခွါ တလးမူးပိာ်မုၣ်ခံဂၤအံၤအဂီၢ်, မ့ၢ်ဒ်သိးဒီးအဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် သုတဟဲစိာ်ဒီးတၢ်ခိၣ်ဖီမဲာ်ဆှးတဂ့ၤအဂီၢ်န့ၣ်, မိၢ်အံၤန့ၣ်နာ်ဝဲလၢ ကစၢ်ခရံာ်န့ၣ် ကမၤတၢ်တမံၤမံၤအဃိဒီး မိၢ်အံၤန့ၣ်ဃ့န့ၢ်တၢ်လီၤ. ဒီးအဝဲဒိးန့ၢ်ဘၣ်က့ၤဝဲဒၣ်တၢ်စံးဆၢလၢ ကစၢ်ခရံာ်ဒုးကဲထီၣ်က့ၤဝဲဒၣ် ထံဆူစပံးထံစ့ၢ်ကီးန့ၣ်လီၤ. အဝဲအံၤန့ၣ် ပာ်ဖျါထီၣ်က့ၤဝဲဒၣ် တၢ်ဂံၢ်ဆူၣ်ဘါဆူၣ်လၢတၢ်နာ်ဒီးတၢ်မၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လံာ်မၢ်ကူးအဆၢဖးဒိၣ် 5 အဆၢဖိ 25 ဒီး 34 န့ၣ် ပကထံၣ်ဘၣ်စ့ၢ်ကီး ပိာ်မုၣ်လၢအဆါသွံၣ်လီၤ 12 နံၣ်စ့ၢ်ကီးန့ၣ်လီၤ. ပိာ်မုၣ်အံၤန့ၣ် အဝဲ 12 နံၣ်တီၢ်ပူၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ လၢအမ့ၢ်တၢ်ဆါသွံၣ်လီၤ ကူစါယါဘျါအသးလၢ ကသံၣ်သရၣ်သ့ၣ်တဖၣ်, ဒီးတၢ်လၢာ်ဘူၣ်လၢာ်စ့ၤအိၣ်အါမး, တၢ်လၢအိၣ်ဒီးအီၤစ့ၢ်ကီးလီၤမၢ်, ဘၣ်ဆၣ်သနာ်က့ တၢ်ဆါလၢအိၣ်ဒီးအီၤန့ၣ် တဘျါဝဲအမဲာ်ညါန့ၣ် နးထီၣ်ဝဲဒၣ်အဃိသတးန့ၣ် နၢ်ဟူဝဲဒၣ်လၢကစၢ်ယ့ၣ်ၡူးအဂ့ၢ်ဒီး အဝဲနာ်ဝဲဒီးမုၢ်လၢ်ဝဲဒၣ်လၢ သးမ့ၢ်လဲၤထိးဘၣ်ထဲကစၢ်ယ့ၣ်ၡူးအဆ့အနွံန့ၣ် သးတၢ်ဆါန့ၣ်ကဘျါလီၤ. ဒ်အဝဲနာ်ဝဲအသိးန့ၣ် ထိးဘၣ်ကစၢ်ယ့ၣ်ၡူးအဆ့အနွံဒီး အဝဲအတၢ်ဆါန့ၣ် ဘျါကွံာ်ဝဲဒၣ်တကီၢ်ခါစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ် 1 ၡမူၤအ့လး အဆၢဖးဒိၣ် 17 အပူၤန့ၣ် ပကထံၣ်ဘၣ်စ့ၢ်ကီးစီၤဒၤဝံး အဝဲအတၢ်လဲၤခီဖျိစ့ၢ်ကီးန့ၣ်လီၤ. အဝဲဘၣ်လဲၤသတြီၤတၢ်ဒီး စီၤကၤလယါန့ၣ် အဝဲတလဲၤတၢ်လၢအနီၢ်ကစၢ်ဒၣ်ဝဲအဂံၢ်အဘါဘၣ်. မ့မ့ၢ်တခီန့ၣ် လဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ် အဝဲမၤနၢၤကွံာ်ဝဲဒၣ်စီၤကၤလယါန့ၣ် ညီညီဘှီဘှီစ့ၢ်ကီးန့ၣ်လီၤ. အဃိဒီးလံာ်ထါစံးထီၣ်ပတြၢၤ ယူၢ် 60 အဆၢဖိ 12 န့ၣ် ပာ်ဖျါထီၣ်ဝဲဒၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ်ကယီၢ်တံၢ်ပဒုၣ်ပဒါလီၤ. တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ်လီၤ. ဂံၢ်ဆူၣ်ဘါဆူၣ်လၢတၢ်စံးဘျုးဒီးတၢ်စံးထီၣ်ပတြၢၤယွၤ, ဂံၢ်ဆူၣ်ဘါဆူၣ်လၢတၢ်စံးဘျုးဒီးတၢ်စံးထီၣ်ပတြၢၤယွၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပှၤလၢအဂံၢ်ဆူၣ်ဘါဆူၣ်လၢတၢ်စံးဘျုးဒီးတၢ်စံးထီၣ်ပတြၢၤယွၤန့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်ပကမၤလိသကိးအဂ့ၢ်ထဲစှၤဂၤစ့ၢ်ကီးန့ၣ်လီၤ. ပှၤတၢတဂၤလၢအမ့ၢ်ဝဲဒၣ်စီၤဒၤဝံးန့ၣ်လီၤ. ပမ့ၢ်ကွၢ်စီၤဒၤဝံးန့ၣ် မ့ၢ်ပှၤတဂၤလၢ စံးဘျုးဒီးစံးထီၣ်ပတြၢၤယွၤထီဘိန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ တနံၤနွံစုန့ၣ် ရ့ဒီးယွၤ ဒီးဘါထုကဖၣ်ဒီးစံးဘျုးယွၤန့ၣ်လီၤ. ဖဲလၢအဝဲဘၣ်မုာ်အဆၢကတီၢ်မ့ၢ်ဂ့ၤ, ဖဲလၢအဝဲဘၣ်လဲၤခီဖျိဒီးတၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, ကိးကတီၢ်ဒဲးန့ၣ် အဝဲစံးဘျုးယွၤကဲန့ၣ်လီၤ. ပမ့ၢ်ဖးကွၢ်စီၤဒၤဝံးအထါဒီးအါတက့ၢ်န့ၣ် ပထံၣ်ဘၣ်လၢ အိၣ်ထဲတၢ်စံးဘျုးဒီးတၢ်စံးထီၣ်ပတြၢၤယွၤအမံၤန့ၣ်လီၤ. ဖဲထါစံးထီၣ်ပတြၢၤ 145 အဆၢဖိ 2 န့ၣ် ပာ်ဖျါထီၣ်ဝဲ, ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်ထီၣ်နမံၤလီၤစိၤလီၤထီလီၤ. အဃိဒီးပသ့ၣ်ညါဘၣ်လၢပှၤကွဲးထါတဂၤအံၤန့ၣ် ကိးနံၤဒဲးတကးဘၣ်ကိးနၤဒဲးစ့ၢ်ကီးန့ၣ် အဝဲအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢတၢ်စံးဘျုး ဒီးတၢ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤန့ၣ် ထံကီၢ်တၢ်ဟူးတၢ်ဂဲၤအဃိဒီးတၢ်ဒုးတၢ်ယၤန့ၣ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤ. ဒီးတၢ်သုးလီၢ်သုးကျဲစ့ၢ်ကီးအိၣ်ဝဲဒၣ်တနီၤ, ဒီးတနီၤနီၤန့ၣ် သးသမူဒၣ်လဲာ်န့ၣ် ဘၣ်ယူၤထီၣ်ဝဲဒၣ်န့ၣ်အိၣ်စ့ၢ်ကီးလီၤ. အဃိဒီးလၢတၢ်ကွၢ်ဆၢၣ်မဲာ်ဒ်သိးအံၤအဆၢကတီၢ်န့ၣ် ပှၤကအိၣ်ဝဲဒၣ်ခံဖု လၢအစံးဘျုးယွၤကဲတဖု, ဒီးအစံးဘျုးယွၤတကဲဘၣ်တဖုလီၤ. ဘၣ်ဆၣ်ဒီးပှၤကွဲးထါန့ၣ်စံးဘၣ်ပှၤလၢ ပကဘၣ်စံးဘျုးယွၤ ကိးဆၢကိးကတီၢ်ဒဲးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ယွၤအကလုၢ်သိၣ်လိကဒီးပှၤဖဲ 1 သ့းစၤလနံ အဆၢဖးဒိၣ် 5 အဆၢဖိ 18 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပှၤခံဖုတဖုလၢပသးအိၣ်မၤလိအီၤန့ၣ် မ့ၢ်ဝဲဒၣ်စီၤပီလူး ဒီးစီၤစံလၤန့ၣ်လီၤ. ပှၤခံဂၤအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲသ့ၣ်န့ၣ်သူၣ်ဝံၣ်သးဆၢတၢ်လၢဃိာ်ပူၤ, ဒီးပာ်ဖျါထီၣ်ဝဲဒၣ်တၢ်စံးထီၣ်ပတြၢၤယွၤန့ၣ်လီၤ. ပမ့ၢ်ကွၢ် အဝဲသ့ၣ်သးဝံၣ်စံးထီၣ်ပတြၢၤယွၤအံၤန့ၣ် တမ့ၢ်လၢတၢ်မုာ်အကတီၢ်ဘၣ်, လၢတၢ်ကီတၢ်ခဲ အကတီၢ်ဒၣ်လဲာ်န့ၣ်လီၤ. ဘၣ်ဆၣ်အဝဲသ့ၣ်စံးထီၣ်ပတြၢၤယွၤကဲန့ၣ် ခီဖျိလၢအဝဲအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤအပူၤလီၤန့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. လံာ်ဖံလံးပံးအဆၢဖးဒိၣ် 4 အဆၢဖိ 6 န့ၣ်စံးဝဲ, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ပမ့ၢ်မၤအီၤဒ်န့ၣ်သၢဖျၢၣ်ဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲလၢအိၣ်ဒီးပှၤသ့ၣ်တဖၣ်န့ၣ် ကစၢ်ယွၤကမၤလီၤမၢ်ကွံာ်န့ၢ်ပှၤ, ဒီးပကဒိးန့ၢ်ဘၣ်က့ၤတၢ်သူၣ်မံသးမုာ်စ့ၢ်ကီးန့ၣ်လီၤ. လၢခံကတၢၢ်လီၤ သးအိၣ်တဲဝဲဒၣ် စီၤဒၤနံးယ့လး အတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤန့ၣ်လီၤ. ပမ့ၢ်ကွၢ်ဒၤနံးယ့လး 6 အပူၤန့ၣ် ပကထံၣ်ဘၣ်ဝဲဒၣ် စီၤဒၤနံးယ့လးအဂ့ၢ်စ့ၢ်ကီးန့ၣ်လီၤ. စီၤဒၤနံးယ့လးအဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢ မုၢ်လၢ်တၢ်လၢယွၤ, ဒီးမ့ၢ်ပှၤတဂၤလၢနာ်န့ၢ်ယွၤ, ဒ်န့ၣ်အသိးမ့ၢ်ပှၤတဂၤလၢစံးဘျုးယွၤလၢအတၢ်အိၣ်မူအပူၤထီဘိန့ၣ်လီၤ. ဖဲလၢစီၤပၤဟ့ၣ်လီၤတၢ်ကလုၢ် အသီ 30 အတီၢ်ပူၤန့ၣ် ပှၤတဘၣ်ဃ့တၢ်လၢကစၢ်ဘၣ်. အဝဲနီၢ်ကစၢ်ဒၣ်ဝဲဒ်ညီနုၢ်မၤဝဲအသိးန့ၣ် တနံၤသၢစုန့ၣ်ဃ့တၢ်လၢယွၤအအိၣ်အဃိသတးန့ၣ် စီၤပၤဟ့ၣ်လီၤတၢ်ကလုၢ်လၢပှၤမ့ၢ်ဃ့တၢ်လၢယွၤန့ၣ် ကဘၣ်ဘၣ်တၢ်ကတ့ၢ်လီၤအီၤလၢခ့ယုၢ်ကပိာ်ပူၤစ့ၢ်ကီးန့ၣ်လီၤ. အဃိဒီးခီဖျိလၢအဝဲ တပျံၤဝဲဒၣ်စီၤပၤဘၣ်, တပျံၤမတၤမးဘၣ် ပျံၤကစၢ်ယွၤအဃိသတးန့ၣ် အဝဲမၤဝဲဒ်ညီနုၢ်မၤဝဲအသိးလီၤ. အဃိန့ၣ်ဒီးဘၣ်တၢ်တ့ၢ်လီၤအီၤလၢခ့ယုၢ်ကပိာ်ပူၤန့ၣ်လီၤ. ဖဲလၢအဝဲ လီၤဆူခ့ယုၢ်ကပိာ်ပူၤဒၣ်လဲာ်န့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲန့ၣ် မနုၤမးတအိၣ်ဒီးအီၤဘၣ်. ခီဖျိလၢအဝဲ မ့ၢ်ပှၤတဂၤလၢဘျုးလီၤအသးလၢယွၤအပူၤယိာ်ယိာ်အဃိန့ၣ်လီၤ. ခ့ယုၢ်ဒၣ်လဲာ်ကဲထီၣ်တံၤသကိးလၢအဂီၢ်လီၤန့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. မ်ဒ်န့ၣ်ဒီး ပဝဲလၢအမ့ၢ်ကစၢ်အဖိမုၣ်ဖိခွါကိးဒံကိးနီၢ်ဂၤဒဲး ပကမ့ၢ်သကိးကစၢ်အဖိမုၣ်ဖိခွါသ့ၣ်တဖၣ်လၢ ဂံၢ်ဆူၣ်ဘါဆူၣ်လၢယွၤအပူၤ, ခီဖျိလၢတၢ်မုၢ်လၢ်တၢ်လၢယွၤ, ဒီးဂံၢ်ဆူၣ်ဘါဆူၣ်လၢယွၤအပူၤ, ခီဖျိလၢတၢ်နာ်ဒီးတၢ်မၤ, ဒ်န့ၣ်အသိး ပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤအပူၤ, လၢတၢ်စံးဘျုးဒီးတၢ်စံးထီၣ်ပတြၢၤယွၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဟါဒီကတီၢ်နၣ်ရံၣ်အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး.